ပာ်မူပဝဲသ့ၣ်တဖၣ်လၢအဂီၢ်, လီၤဆီဒၣ်တၢ် လၢပကမၤလၤကပီၤဘၣ်ကစၢ်ယွၤလၢပလီၢ်ပကျဲပသနၢၣ်ဒၣ်ဝဲစုာ်စုာ်, ဒိကတၢၢ်ပဆၢဂ့ၤဘၣ်ယွၤပှၤမုၣ်ကိးဒ်နီၢ်ဂၤဒဲး, လၢတနံၤညါအံၤ လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး, လၢပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤဒီး ပကနၢ်ဟူဘၣ်ဒံးကစၢ်ယွၤအတၢ်ကတိၤတၢ်ဒီးပှၤလိၤလိၤ, ခီဖျိကစၢ်အကလုၢ်ကထါန့ၣ်လီၤ. တနံၤညါအံၤ ပအဲၣ်ဒိးမၤလိဝဲဒၣ်ကစၢ်ယွၤအကလုၢ်ကထါလၢပကမူထွဲဒီးလဲၤသကိး, လၢတနံၤညါအံၤကစၢ်ယွၤသိၣ်လိပှၤန့ၣ် မ့ၢ်ဝဲဒၣ်အတၢ်ဂ့ၢ်ခိၣ်သ့ၣ်န့ၣ် မ့ၢ်ဝဲဒၣ် ကစၢ်ယွၤတဆီတလဲအတၢ်မ့ၢ်တၢ်လၢပဖီခိၣ်ဘၣ်. ကစၢ်ယွၤတဆီတလဲအတၢ်မ့ၢ်တၢ်လၢပဖီခိၣ်ဘၣ်. ပကက့ၤကွၢ်က့ၤလံာ်စီဆှံအတၢ်မ့ၢ်တၢ်တနီၤ လၢပကဟံးက့ၤတၢ်မၤလိန့ၣ်, ပှၤအံၣ်စရ့လးအဖိလဲၤကဲဝဲဒၣ်ကုၢ်, ဘၣ်ကဲဝဲဒၣ်ကုၢ် အနံၣ် 430 လၢကီၢ်အဲၤကူပတူး ဘၣ်နးဘၣ်ဖှီၣ် ဘၣ်ကဲပှၤကုၢ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, အ့န့ပိာ်ပှီၢ်ဘၣ်ဆၣ် ဘၣ်မၤတၢ်လၢပှၤအဂီၢ်န့ၣ်လီၤ. ဖဲအဝဲသ့ၣ်ကိးထီၣ်ဝဲဒၣ်ကစၢ်ယွၤန့ၣ် သ့ၣ်ညါလီၤက့ၤဝဲဒၣ်အသးလၢ ပတမ့ၢ်ကုၢ်ဘၣ်, ပမ့ၢ်ကစၢ်ယွၤပှၤဃုထၢလီၤဒီးကစၢ်ယွၤ ဒုးထူၣ်ဖျဲးအဝဲသ့ၣ် ဖဲအတၢ်ကိးထီၣ်ကစၢ်ယွၤန့ၣ်လီၤ. တနံၤညါအံၤ အဝဲသ့ၣ်အတၢ်သ့ၣ်ညါလီၤအသးအဃိန့ၣ် အဝဲသ့ၣ်တဖၣ်ကစၢ်ယွၤ ဒုးထူၣ်ဖျဲးထီၣ်ဒီးကစၢ်ယွၤတဲစီၤမိၤၡ့ဒ်လဲၣ်, လဲၤထုးထီၣ်ယပှၤတကလုာ် လၢယဃုထၢအီၤ ဒ်သိးကလဲၤမၤယတၢ်တက့ၢ်. အဃိတနံၤညါအံၤ ပဝဲသ့ၣ်တဖၣ် ပဆၢဂ့ၤဆၢဝါလိာ်ပသးတၢ်ဂ့ၢ်အံၤမ့ၢ်ဒၣ် တနံၤညါအံၤကစၢ်ယွၤထုးထီၣ်နၤ, ကစၢ်ယွၤပာ်မူနၤလၢနကမၤအတၢ်လီၤ. ဘၣ်ဆၣ်ပှၤအံၣ်စရ့လးဖိသ့ၣ်တဖၣ် သးခု လၢအဝဲသ့ၣ်ထူၣ်ဖျဲးထီၣ်လၢကုၢ်အလီၢ်ဆိကမိၣ် တၢ်ကီတအိၣ်လၢၤဘၣ်, တၢ်ကွၢ်ဆၢၣ်မဲာ်တအိၣ်လၢၤဘၣ်, အအံၤတဘျီန့ၣ် ပမ့ၢ် free ဘၣ်ဆၣ်န့ၣ် ဖဲအဝဲသ့ၣ်လဲၤတုၤလၢပီၣ်လဲၣ်ဂီၢ်လၢအိၣ်ကတဲာ်ကတီၤသးလၢအဝဲသ့ၣ်အမဲာ်ညါဖဲန့ၣ်န့ၣ် ကစၢ်ယွၤအဲၣ်ဒိးသ့ၣ်ညါဝဲဒၣ်ပှၤတဖုအံၤ အခဲအံၤ မ့ၢ်ဆိကမိၣ်လီၤအသးမ့ၢ်ဒ်လဲၣ်. ဖးကွၢ်လၢလံာ်တၢ်ကွဲးတနီၤ ဖၤရိၤသုးမုၢ်အိၣ်ဂၤ 600 လီၤနၤ, ဒီးလ့ၣ်ကဟၣ် ဟဲလူၤက့ၤအီၤန့ၣ် ပှၤအဂၤ 600 လီၤ. နဖးကွၢ်လၢခံမိၤၡ့အပူၤ ပှၤအံၣ်စရ့လးထဲအပိာ်ခွါန့ၣ် အဂၤ 600,000, မ့ၢ်ပာ်ဖှိၣ်ဒီးပိာ်မုၣ်ဒီး မ့ၢ်ပာ်ဖှိၣ်ဒီးဖိသၣ်ဒီး တမှံၤတပျီၤခဲလၢာ်ခဲဆ့ အဂၤ 29,000. ဖဲအထံၣ်ဝဲဒၣ်ပီၣ်လဲၣ်, ဖဲထံၣ်ဝဲဒၣ်ဖၤရိၤအသုးမုၢ်န့ၣ် မ့တမ့ၢ်လၢအပျံၤတၢ်န့ၣ် ပှၤ 629,000 န့ၣ် ယဆိကမိၣ်နပျံၤ ဘၣ်ဆၣ်အဃိန့ၣ် ဟဲသ့ၣ်ညါဝဲဒၣ်ဖၤရိၤအနီၢ်ပျံၤထး ဖၤရိၤအလ့ၣ်ကဟၣ်အဂ့ၢ်န့ၣ် သ့ၣ်ညါဝဲဒၣ်အဃိန့ၣ် အဝဲသ့ၣ်ပျံၤတၢ်လီၤ. ဖၤရိၤစ့ၢ်ကီးန့ၣ် အဝဲဒၣ်အသးဆီတလဲအသး ဘၣ်မနုၤအဃိယပျၢ်လီၤကွံာ်ပှၤတဖုညီညီလဲၣ်. ဖၤရိၤပီၢ်ယၢ်လီၤက့ၤသးစ့ၢ်ကီး ဟဲက့ၤဝဲလၢကက့ၤကိးက့ၤဝဲဒၣ် သုမ့ၢ်ယကုၢ်လီၤ. ကစၢ်ယွၤအဖိ လၢကစၢ်ယွၤထုးထီၣ်, ဖၤရိၤစ့ၢ်ကီးဟဲက့ၤတဲသးတၢ်, ကစၢ်ယွၤစ့ၢ်ကီးတဲသးတၢ်, ဖဲန့ၣ်အဆၢကတီၢ်န့ၣ် နဲနမ့ၢ်အိၣ်ဖဲန့ၣ် နကပာ်လီၤနသး နမ့ၢ်မတၤအတၢ်လဲၣ်. ယဖးအီၤစ့ၢ်ကီးတၢ်တခါအံၤ ဘၣ်မနုၤအဃိမး အခံမး ယဘၣ်သ့ၣ်ညါလဲၣ်. ဖဲန့ၣ်ပကထံၣ်ဘၣ်ဝဲဒၣ် တၢ်ကွၢ်ဆၢၣ်မဲာ်, ကစၢ်ယွၤဒုးတဲဒၣ် ဒ်သိးသုတကဲဘၣ်လၢကုၢ်တဂ့ၤအဂီၢ်န့ၣ် ယထုးထီၣ်သုလီၤ. သုမ့ၢ်ယတၢ်အဃိ. ဖၤရိၤစ့ၢ်ကီးတဲဒၣ်မနုၤလဲၣ်, သုဝဲသ့ၣ်သုမ့ၢ်ယကုၢ် သုကဘၣ်ဟဲက့ၤကဲယကုၢ်လီၤ. မ့ၢ်က့ၤကဲကုၢ်ဒုးတၢ်ထူၣ်ဖျဲးတအိၣ်လၢၤဘၣ်. ဒီးကလဲၤဝဲဒၣ်ဆူမဲာ်ညါစ့ၢ်ကီး မ့တမ့ၢ်ကစၢ်ယွၤဆှၢအီၤန့ၣ် တညီလၢၤဘၣ်. အဃိန့ၣ် အဝဲသ့ၣ်ဆိကမိၣ်ဝဲဒၣ်ကီကတၢၢ်အဆၢကတီၢ်န့ၣ် ကစၢ်ယွၤအဲၣ်ဒိးသ့ၣ်ညါဝဲဒၣ် လၢတၢ်အကီကတၢၢ်အံၤ မ့ၢ်ယဖိ မ့ၢ်သ့ၣ်ညါလီၤအသးလၢအမ့ၢ်မတၤလဲၣ်, ကုၢ်ဧါ, ဖိဧါ. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပအိၣ်လၢဟီၣ်ခိၣ်တဘ့ၣ်တၢ်ကွၢ်ဆၢၣ်မဲာ်အပူၤ, ဒ်ပှၤဟီၣ်ခိၣ်ဖိအသိး ဆိကမိၣ်လီၤသး ပှၤဟီၣ်ခိၣ်ဖိဧါ ယွၤအဖိဧါ. တနံၤညါအံၤ မ့ၢ်နဘၣ်ဆှၢ making decision လီၤ. ဟီၣ်ခိၣ်ဖိဧါ ယွၤအဖိဧါ. တၢ်ကီဒုးအိၣ်ခံခါလၢာ်လီၤ. လံာ်တခါအဲၣ်ဒိးကိးက့ၤနၤ နဲနမ့ၢ်ပှၤတၢ်ဒဲးဘးဖိ မုၣ်ကီၤလံၢ်အဖိ ကုၢ်ဖိ ဟဲက့ၤစ့ၢ်ကီး, နထူၣ်ဖျဲးတသ့ဘၣ်, နဘျါက့ၤတသ့လၢၤဘၣ်, နတၢ်မုၢ်လၢ်ကအိၣ်တအိၣ်လၢၤဘၣ်, ထံကီၢ်တဘ့ၣ်တမုာ်လၢၤဘၣ်, ဖၤရိၤဟဲက့ၤကိးနၤလၢ နကကဲက့ၤကုၢ် ကစၢ်ယွၤန့ၣ် ကိးထံၣ်ဒီးနၤ နကကဲက့ၤအဖိ, အဃိတနံၤညါအံၤ မၤလီၤတံၢ်က့ၤ, မၤလီၤတံၢ်က့ၤ, နမ့ၢ်တၢ်ဖဲလဲၣ်တခါလဲၣ်. ကစၢ်ယွၤဒ်အဲၣ်ဒိးဆှၢနၤ တၢ်ကီဒ်အိၣ်, ဘၣ်ဆၣ်အဝဲမၤဝဲသ့လီၤ. အဃိန့ၣ်တနံၤအံၤ တၢ်အရံးခီၣ်ထံး လၢကစၢ်ယွၤအဲၣ်ဒိးသ့ၣ်ညါက့ၤ ပှၤတဖုအံၤမ့ၢ် ဆိကမိၣ်လီၤအသးလၢ တၢ်ဖဲလဲၣ်တခါလဲၣ်. အအံၤမ့ၢ်တၢ်အရ့ဒိၣ်ကတၢၢ်လၢကစၢ်ယွၤကိးထံၣ်ဒီး မၤလီၤတံၢ်ဝဲဒၣ်အဖိသ့ၣ်တဖၣ်န့ၣ်လီၤ. အဃိန့ၣ် လၢကီၢ်အၤဖရံကၤသဝီတဖျၢၣ်န့ၣ် တဲဒၣ်ပှၤသဝီဖိသ့ၣ်တဖၣ် အိၣ်ဝဲဒၣ်ထံလၢဟဲလီၤလၢကစၢၢ်ခိၣ်ဆါကိးဂၤဒဲး, အဖလူကိးဂၤဒဲး, အိၣ်တမုာ်ကိးဂၤဒဲး, ဖဲန့ၣ်ပှၤဃုသ့ၣ်ညါတၢ်တဖုန့ၣ် ကမ့ၢ်လၢထံအဃိလီၤ လဲၤဃုဝဲဒီး ကွၢ်ဝဲဒၣ်ထံတခါဒီတကျိၤဒီးကဆှဲကဆှီလီၤ. တၢ်ကဲထီၣ်တၢ်စုၣ်တၢ်ပျၢ်စ့ၢ် ဃုဝဲတဘၣ်ဘၣ်. ကွၢ်လၢတၢ်ဖီခိၣ်ကဆှဲ, ကွၢ်လၢကဘီယူၤ ကဆှဲကဆှီ, ထံလါကဆှဲကဆှီ. ဖဲန့ၣ်န့ၣ် တၢ်တခါအံၤဒ်လၢထံလီၤ, ဘၣ်ဆၣ်လၢဖဲလဲၣ်တသ့ၣ်ညါဘၣ်. ဖဲန့ၣ်န့ၣ် ကဘၣ်ပျၢ်လီၤကဒီးပှၤယူၤထံနၤဧိၤ, ယူၤနၤဧိၤ, ယူၤလၢအဖျး, လၢခံကတၢၢ်အဝဲသ့ၣ်လဲၤထံၣ်ဝဲဒၣ်တၢ်စံးဆၢ လၢလ့တဖျၢၣ်ကွံတခါအပူၤန့ၣ် ထီၣ်မိၢ် တဒုဒီးအဖိသ့ၣ်တဖၣ်န့ၣ် လၢာ်လီၤတဲာ်ဒီး လီၤဖံးသံဒီးအဝဲသ့ၣ်လီၤလၢထံကျါဒီး အဝဲသ့ၣ်တဖၣ်အိၣ်ဝဲဒၣ်လၢထံခံဒၣ်ခီဖျိအဝဲသ့ၣ်အသိပှီၤသ့ၣ်တဖၣ် အတၢ်နၢအုၣ်နၢပူၤသ့ၣ်တဖၣ်အဃိန့ၣ် ပှၤသ့ၣ်ညါက့ၤအီၤ တၢ်တခါအံၤမ့ၢ်ဝဲဒၣ် တၢ်အဂံၢ်ထံးလၢဒုးဆါဝဲဒၣ် ပှၤဒူဖိသဝီဖိလၢအိၣ်ထံန့ၣ်လီၤ. အဃိတနံၤညါအံၤ ပမ့ၢ်ကွၢ်လၢအဖီခိၣ်တသံသးဘၣ်ကွၢ် နဂံၢ် တနံၤညါအံၤနစဲးလီၤအီၤလၢဖဲလဲၣ်တကပၤလဲၣ်. လံာ်တဖုလၢဟဲက့ၤကိးနၤ နမ့ၢ်ယကုၢ်, ဟဲက့ၤပိာ်ယခံ, လၢတၢ်စုဆူၣ်ခီၣ်တကးလၢာ်, ဘၣ်ဆၣ်လၢန့ၣ်ကစၢ်ယွၤန့ၣ် နမ့ၢ်ယဖိ, ယပှ့ၤက့ၤနၤ, ယဖှူနၤလၢခရံာ်, အဃိသတးန့ၣ် နမ့ၢ်ပှၤထူၣ်ဖျဲးဖိ လၢယကဆှၢနၤန့ၣ်လီၤ. အဃိန့ၣ်တနံၤအံၤ တၢ်လၢအဲၣ်ဒိးမၤလိလီၤတံၢ်က့ၤ တၢ်အဂံၢ်ထံးလၢလံာ်စီဆှံပူၤ ပှၤတနီၤအဂ့ၢ်လၢပကဟံးန့ၢ်သကိးတၢ်မၤလိလၢပကလဲၤသကိးတၢ်ဆူညါ လၢကစၢ်ယွၤအဖိအသိးန့ၣ်တက့ၢ်. တၢ်ဂ့ၢ်တၢတခါလၢပအဲၣ်ဒိးမၤလိအီၤန့ၣ်မ့ၢ်ဒၣ် တၢ်မၤလိခီဖျိနီၢ်နၤမံန့ၣ်လီၤ. မုၢ်ကပုၢ်ဒ့ခွါသရၣ် ဟ့ၣ်သါဖးထီၣ်ဝဲဒၣ်ရှဲမးရှဲ, ဘၣ်ဆၣ်တၢ်ကီလၢ ပဝဲသ့ၣ်တဖၣ်ပှၤဖးထီၣ်လံာ်စီဆှံဆၢဝံၤပတနၢ်ဟူလၢၤ ပသးပ့ၤနီၣ် က့ၤသုကွၢ်မၤတဘၣ်. အအံၤမ့ၢ်တၢ်တခါလၢမၤညီနုၢ်အသး အခံစ့ၢ်ကီးမၤသးသ့လီၤ. ဖးထီၣ်လံာ်စီဆှံဝံၤသးပ့ၤနီၣ် အဃိသတးန့ၣ် ပမ့ၢ်ကွၢ်ဝဲဒၣ် ပကဟံးန့ၢ်တၢ်မၤလိတၢ်ဂ့ၢ်တၢတခါမ့ၢ် တၢ်မၤလိခီဖျိနီၢ်နၤမံ, အိၣ်ဝဲဒၣ်ဖဲနီၢ်ရူၤသး အဆၢဒိၣ် 1 ပမ့ၢ်ကွၢ်ဝဲဒၣ် တၢ်တခါအံၤပနၢ်ဟူပူၤလီၤ ဘၣ်ဆၣ်ကဘၣ်က့ၤ ထိၣ်သတြီၤကွၢ်က့ၤအီၤ တနံၤညါအံၤကစၢ်ယွၤအတၢ်မ့ၢ်တၢ်ဒီးနီၢ်နၤမံ အဝဲဒၣ်အတၢ်ပာ်လီၤသးန့ၣ်လီၤ. နီၢ်နၤမံမ့ၢ်ဝဲဒၣ် ဒူၣ်ဖိထၢဖိတဒူၣ်လၢအမ့ၢ်ဒၣ်စီၤအလံၤမ့လ့း အမါ, ဒီးမ့ၢ်ဝဲဒၣ် အိၣ်ဒီးဖိခံဂၤလၢအမ့ၢ်ဒၣ်စီၤမၤဃလိာ် ဒီးစီၤကံလယိာ်, အဝဲသ့ၣ်တဖၣ်အိၣ်ဝဲဒၣ်လၢဘ့းသလ့ဃ့ၣ်, ဘၣ်ဆၣ်ခီဖျိတၢ်သၣ်ဝံၤလီၤဒိအဃိန့ၣ် သုးဝဲဒၣ်လၢမိၤအၤ အဝဲသ့ၣ်လဲၤဝဲဒၣ် ဒီးတၢ်လၢတၢ်ပှဲၤလီၤ. ဘၣ်ဆၣ်ဖဲအဝဲသ့ၣ်လဲၤအိၣ်ဝဲဒၣ်လၢမိၤအၤအဖိခွါထီၣ်ပှၢ် ဘၣ်ဆၣ်ပကွၢ်ဝဲဒၣ်လၢတၢ်ဟဲက့ၤအီၤန့ၣ် လီၤဆီနၤဧိၤ, အပာ်ဝဲဒၣ်လီၤ အဝဲတဂၤလီၤ. ဒီးပမ့ၢ်တဲလၢ အဖိအမါအကျါ ပာ်ဝဲဒၣ်တဂၤလၢနီၢ်ရူၤသးလီၤ. တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤဒီးမၤလိသကိးအီၤန့ၣ် နီၢ်နၤမံဖဲအဝဲဒၣ်ဟဲက့ၤနုာ်ဝဲဒၣ်လၢဝ့ၢ်ပူၤလၢအမ့ၢ်ဘ့းသလ့ဃ့ၣ်လီၤ, ယကဟဲက့ၤလီၤ, ဘၣ်သ့ၣ်သ့ၣ် ဖိမံအိၣ်ကစဲးလၢဖိ, ယကဟဲက့ၤလီၤ, ယကဟဲက့ၤလၢဘ့းသလ့ဃ့ၣ်လီၤ. အါပှၤအါဂၤဆၢထံၣ်အီၤနၤဧၢ, ပတထံၣ်နၤအံၤလံ လၢတၢ်သၣ်ဝံၤလီၤဒိအဆၢကတီၢ် ပဝဲသ့ၣ်တဖၣ်ကစၢ်လုၢ်အီၣ်လုၢ်အီပှၤ, ဒီးပဝဲသ့ၣ်တဖၣ်ပအီၣ်ဘၣ်, အခံစ့ၢ်ကီးပဝဲကစၢ်လုၢ်အီၣ်လုၢ်အီပှၤလီၤတမ့ၢ်, ပသ့ၣ်နီၣ်နၤဟဲက့ၤ အဝဲဒၣ်ဟဲက့ၤဖဲပှၤထံၣ်အီၤဒီးပှၤကဟဲလၢန့ၣ်, မုၢ်ဂၤနီၢ်နၤမံဟဲက့ၤလံနၤ, ပှၤထံၣ်အီၤပှၤသးခုလၢပှၤထံၣ်မးအီၤ, ဘၣ်ဆၣ်အဝဲ response န့ၣ် တဘၣ်ကွဲးလၢနီၢ်နၤမံတဂ့ၤ, အဝဲထံၣ်ပှၤအသးတခု, ထံၣ်မတၤမးအသးတခု, ကိးယၤလၢနီၢ်မၤရါ, ကစၢ်ယွၤသိၣ်ယၤခးမးလီၤ. တမ့ၢ်ပှၤပျၢ်အီၤမံၤဘၣ်နီၤ, အကစၢ်ပျၢ်အီၤမံၤလီၤ. ယဖးဒီးအီၤစ့ၢ်ကီး, ဘၣ်ဆၣ်တၢ်မၤလိလၢတနံၤအံၤနၤဒီးယၤပဂီၢ်နီၤ, နီၢ်နၤမံလၢအပျၢ်ဝဲဒၣ်အမံၤလၢမၤရါန့ၣ် လံာ်စီဆှံတပာ်ဖျါဝဲဒၣ်မၤရါ မၤရါ မၤရါဘၣ်. လံာ်စီဆှံဆဲးပာ်ဖျါထီၣ်ဒၣ် နီၢ်နၤမံလီၤ. ကစၢ်ယွၤတကွဲးနီၢ်နၤမံဒ်အဝဲဒၣ်အမံၤအသိးဘၣ်, ကွဲးဒၣ်ဒ်ကစၢ်ယွၤအတၢ်တိာ်ပာ်အသိးန့ၣ်လီၤ. တနံၤညါအံၤ နကပျီနတၢ်အိၣ်မူ နကပျီနမံၤလၢတၢ်ကွၢ်ဆၢၣ်မဲာ်အဖီခိၣ် ကိးလၢယၤလၢနၤမံတဂ့ၤ ကိးယၤလၢတၢ်အခၣ်, ကစၢ်ယွၤတတူၢ်လိာ်ဘၣ်. ကစၢ်ယွၤလံာ်စီဆှံပာ်ဖျါဒၣ်တၢ်မနုၤလဲၣ်, နီၢ်နၤမံလီၤ တုၤအကတၢၢ်အထံၣ်လီၤ, မၤရၤတပာ်နီတဖျၢၣ်. အဃိတနံၤညါအံၤ တၢ်မၤလိဖးဒိၣ်တခါ လၢနီၢ်နၤမံဝဲဒၣ်မ့ၢ်ဟဲက့ၤဒီးတၢ်အရှုံး, ဘၣ်ဆၣ်တၢ်လီၢ်လၢအဟဲက့ၤဝဲန့ၣ် မ့ၢ်ဒၣ်ယွၤအဝ့ၢ် လၢမ့ၢ်ဒၣ်ဘ့းသလ့ဃ့ၣ်. အဃိန့ၣ်လၢအမဲာ်ညါန့ၣ် တၢ်သးခုအိၣ်ဝဲဒၣ်လီၤ. ဘၣ်ဆၣ်အဝဲဒၣ်အတၢ်အိၣ်မူန့ၣ်ထံၣ်ဝဲတန့ၢ်ဘၣ်. ကွၢ်ဝဲတဖျါဘၣ်, ကွၢ်လီၤဒၣ် ယ့ ယၤမ့ၢ်ယဝၤသံ, ယၤမ့ၢ်ယဖိသံ, က့ၤဆိကမိၣ်က့ၤဝဲဒၣ်, ဒီးအဝဲဒၣ်ဒုးဒိၣ်ဘၢဝဲဒၣ်အတၢ်အိၣ်မူခါန့ၣ် မၤတၢ်မနုၤမးတကဲဘၣ်, မၤတၢ်မနုၤမးတန့ၢ်ဘၣ်. တနံၤညါအံၤသ့ၣ်ညါ ပဝဲသ့ၣ်တဖၣ်စ့ၢ်ကီး တဘျီဘျီတၢ်ဆီၣ်သနံးသ့ၣ်တဖၣ်အဃိ, တဘျီဘျီန့ၣ် နၤမံမိၢ်ဟါမၢ်သး မၤရၤလီၤ. တအဲၣ်ဒိးမၤလၢတၢ်နီတမံၤလၢထံကီၢ်တဘ့ၣ်အဂီၢ် တၢ်လဲၤထီၣ်အဂီၢ် လၢအနီၢ်ကစၢ်တၢ်လဲၤထီၣ်အဂီၢ်လၢ ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် လၢခံတၢ်လၢယမၤလိန့ၢ်တၢ်ဒီးလံာ်စီဆှံတခါအံၤ study အီၤဒီး ကစၢ်ယွၤဒုးနၢ်ပၢၢ်ဝဲတၢ်တခါ အဝဲဒၣ်ဖဲအကွၢ်လီၤအသးန့ၣ် အဒဲးမုၢ်ဘၣ်မၤတၢ်ခဲလၢာ်ခဲဆ့လီၤ. လၢခံအဝဲတကွၢ်လီၤလၢအသးဘၣ်, ကွၢ်အဒဲးမုၢ်ဟီ. ပမ့ၢ်ကွၢ်ဖဲ 2 အဆၢဖိ 9 ဖဲန့ၣ်န့ၣ်, အဒဲးမုၢ်ဟီန့ၣ် တနံၤတနံၤလဲၤထဲဘုစဲၣ်န့ၣ်, စးထီၣ်ဖဲန့ၣ် နီၢ်နၤမံအဝဲဒၣ်တကွၢ်လီၤလၢအသးလၢ တကွၢ်လီၤလၢအတၢ်တူၢ်ဘၣ် တကွၢ်လီၤလၢအတၢ်ကွၢ်ဆၢၣ်မဲာ်ဘၣ်, ကွၢ်ဝဲဒၣ်အဒဲးမုၢ်, တနံၤတနံၤအဝဲဒၣ်စးထီၣ်က့ၤဝဲဒၣ် တၢ်ကွၢ်ဝဲဒၣ်ပှၤဂၤ, တကွၢ်လီၤသးလၢ ကွၢ်ဝဲဒၣ်ပှၤဂၤဘျီန့ၣ် သံကွၢ်ဒၣ်, ပကထံၣ်ဘၣ်ဒၣ်ဖဲအဝဲဒၣ်စးထီၣ်တနံၤတၢ်အိၣ်မူလၢတၢ်ကွၢ်က့ၤပှၤဂၤ, တခးစါလၢတၢ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်ဘၣ်. မ့မ့ၢ်ကွၢ်က့ၤတၢ်လၢတနံၤအဂီၢ် တၢ်အသီအသီလၢ အဝဲဒၣ်ကစၢ်ယွၤဒုးလဲၤခီဖျိအီၤန့ၣ်လီၤ. သံကွၢ် နလဲၤထၢကီၢ်ဘုစဲၣ်ဖဲလဲၣ်. အိ ပှၤအမံၤလၢစီၤပီၤ ဟဲ နၢ်ဟူစီၤပီၤဘျီဝဲဒၣ်သးခု, မ့ၢ်အဘူးတံၢ်ဆွေမျိုးတဂၤကဒီး စးထီၣ်ဖဲန့ၣ်န့ၣ် အဝဲဒၣ်နီၤ, တုၤဃိတနံၤညါအံၤန့ၣ် နတၢ်ပာ်သးန့ၣ် မ့ၢ်တၢ်ရ့ဒိၣ်ကတၢၢ်လီၤ. ကစၢ်ယွၤဒ်တဆီတလဲအတၢ်ပာ်သးလၢနဖိ, နဆီတလဲဒၣ်နတၢ်လီၤ. အဃိတနံၤညါအံၤဆီတလဲက့ၤဒၣ်နတၢ် လၢနတၢ်ပာ်သး, ဖဲပကထံၣ်ဘၣ်ဒၣ်တၢ်မနုၤလဲၣ်, စးထီၣ်ဖဲန့ၣ် အဝဲဒၣ်သ့ဟ့ၣ်ကူၣ်တၢ်အံၤနၤဧၢ, နီၢ်နၤမံဟ့ၣ်ကူၣ်ထီၣ်တၢ်အံၤ တဲဒၣ်ဂ့ၤ နလဲၤထၢဝဲဒၣ်ဘုစဲၣ်လၢပှၤဂၤအစံာ်အပျီအတြဲၤပူၤထဲန့ၣ် လဲၤထၢစးလၢစီၤပီၤ, စးဟ့ၣ်ကူၣ်ထီၣ်တၢ်လံ. အဝဲဒၣ်တကွၢ်လီၤလၢအတၢ်မုာ်အဂီၢ်ဘၣ်, ကွၢ်ပှၤဂၤအတၢ်မုာ်, အဒဲးမုၢ်, ကွၢ်ဒၣ်အဒဲးမုၢ်ကအိၣ်မုာ်ကစီဒီဧါ, ကအိၣ်မုာ်ကစီ, ပမ့ၢ်ကွၢ်ဝဲဒၣ် ဖဲအဆၢဖိ 3, 1 န့ၣ် တဲဝဲဒၣ်ဒ်လဲၣ်, ယကဘၣ်မၤမုာ်ယဒဲးမုၢ်, ယကဘၣ်မၤမုာ်အီၤ, ဒ်သိးအဝဲဒၣ်အတၢ်အိၣ်မူကဆီလီၤက့ၤအသး ဂၢၢ်ဂၢၢ်ကျၢၤကျၢၤအိၣ်ဒီးအဟံၣ်ဖိဃီဖိ, အဝဲဒၣ်ပာ်လီၤက့ၤအသးလၢတမ့ၢ်လၢၤလၢအဂီၢ်ဘၣ်, လၢအဒဲးမုၢ်အတၢ်မုာ်အဂီၢ်န့ၣ် အဝဲဒၣ်သုးကျဲၤက့ၤန့ၢ်ဝဲဒၣ်, ဒီးဒဲးမုၢ်တဂၤဒ်အနၢ်လိၤစဲဃဲး မ့ၢ်ပှၤနီၤ တနၢ်ပၢၢ်ပှၤအလုၢ်အလၢ်ခဲလၢာ်ဘၣ်, တနၢ်ပၢၢ်ပှၤတၢ်ဆဲးတၢ်လၤဘၣ်, ဘၣ်ဆၣ်ကနၣ်ဝဲဒၣ်အမံၤပှၤအကလုာ်, ဒီးကနၣ်ကစၢ်အကလုာ်ဒ်အၢၣ်လီၤဝဲအသးအသိး, နကစၢ်ကမ့ၢ်ယကစၢ်အဃိန့ၣ်လီၤ. အဃိပကထံၣ်ဘၣ်တဲ ကဲ နီၢ်ရူၤသးဧၢ, လုၢ်ထံ ပာ်သးပ့ၤနီၣ်ကွံာ်နသးလၢနမ့ၢ်မုၣ်ကမဲ, ဒီးမၤကဆှဲကဆှီနသး ဖဲ 3 အဆၢဖိ 2, 3 န့ၣ် ပကထံၣ်ဘၣ်ဒၣ် ကူသိးဒီး ဒီးလဲၤလၢ စီၤပီၤအဝဲဒၣ် မၤတၢ် အခီပညီန့ၣ် တၢ်ကူးဘုက့ၤဆၢကတီၢ်, ဒီးမ့ၢ်ဝဲဒၣ် လဲၤလၢစီၤပီၤမံအလီၢ်ကွၢ်ဃာ်ဖဲန့ၣ်, ဒီးမုၢ်နၤလၢအဝဲသ့ၣ်သးခုအီၤတၢ်ဝံၤန့ၣ် လဲၤ ဒီးပာ်ဖျါထီၣ် အဝဲဒၣ်မံမံလံန့ၣ် မံလၢအခီၣ်ထံး, ဒီးပာ်ဖျါထီၣ် အခီပညီနခီၣ် ဖိလၢအဝဲဒၣ်ကထံၣ်ဝဲဒၣ် အခီပညီန့ၣ် ပာ်ဖျါထီၣ်ထဲလဲၣ်ဒ်လံာ်စီဆှံတတဲဒ်နာ်က့ ပနၢ်တပၢၢ် တတဲရှဲရှဲဘၣ်မး, တဲဒၣ်ပာ်ဖျါထီၣ် ဒ်သိးလံာ်စီဆှံတဲဒၣ်တဲ မၤဘ့ၣ်ဆ့အခီၣ် ဒီးမံလီၤလၢအခီၣ်ထံး, အခီပညီန့ၣ် ဘၣ်ပာ်ဖျါထဲလဲၣ်ဒ်နၢ်တပၢၢ်ဘၣ်. ဘၣ်ဆၣ်ပမ့ၢ်ကွၢ်ဝဲဒၣ်တၢ်ဂ့ၢ်တခါအံၤ လၢလီၢ်ခံတစဲးန့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ်, ဖဲစီၤပီၤမံ ဒီးပၢၢ်လီၤတယ့နိန့ၣ် အဝဲဒၣ်ကွၢ်ဒၣ်လၢအခီၣ်ထံး ထံၣ်ဝဲဒၣ်ပိာ်မုၣ်တဂၤ လၢအခီၣ်အိၣ်ဖျါထီၣ်ဒီး ပိာ်မုၣ်တဂၤန့ၣ်စံးအီၤ, နကြၢးမ့ၢ်ပှၤလၢအမၤဘၢယၤလၢနယၤန့ၣ်လီၤ. ပမ့ၢ်ကွၢ်ဝဲဒၣ်လံာ်စီဆှံတတီၤအံၤဒ် ခီဖျိလၢလံာ်စီဆှံကွဲးအဃိသတးကွဲးဝဲထံလီၤ. ဘၣ်ဆၣ်ပမ့ၢ်ကွၢ်က့ၤတၢ်ဘၣ်ထွဲ လံာ်စီဆှံတတီၤအံၤ အဲၣ်ဒိးပာ်ဖျါတၢ်မဲာ် ယဃ့းစက့လးအဆၢဒိၣ် 16 ဆၢဖိ 8 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါအံၤ, လၢဝံတၢ်ကတိၤအယၣ်န့ၣ် မၤဘၢယၤလၢနဆ့န့ၣ်, ပကထံၣ်ဘၣ်ဒၣ်ဖဲ 16 ဆၢဖိ 8 န့ၣ် အခီပညီက့ၤဖျါဝဲဒၣ် ထံထံဆးဆးလၢမ့ၢ် ယဃ့းစက့လး 16:8 ဖဲန့ၣ် တဲက့ၤဝဲဒၣ်ဒ်လဲၣ်န့ၣ်, ပကထံၣ်ဘၣ်ဒၣ်ကစၢ်ယွၤကတိၤတၢ် လၢအပှၤဂီၢ်မုၢ်သ့ၣ်တဖၣ်ဖဲတဲဝဲဒၣ်ဒ်အံၤ, ဒီးတုၤယလဲၤ ဒီးယလဲၤတြူာ်နၤ, ဒီးယထံၣ်နၤဒီးကွၢ်ကွၢ်, မ့ၢ်နကတီၤတၢ်အဲၣ်အကတီၤလီၤ. ဒီးယမ့ၢ်တၢ်အဲၣ်အကတီၤလီၤ. ဒီးယဒါလီၤယယၣ်အတရံးလၢနလိၤ, ဒီးလုၢ်ဘၢနတၢ်အိၣ်ဘ့ၣ်ဆ့, ဒီးယဆိၣ်တၢ်ဒီးနၤ, ဒီးယအၢၣ်လီၤအီလီၤတၢ်ဒီးနၤ, ဒီးနကဲထီၣ်ယတၢ်လီၤ. အခီပညီအိၣ်ဝဲဒၣ်, အခီပညီပှၤတဂၤလၢပှၤမၤဘၢဝံၤအခီၣ်လၢယၣ်န့ၣ် မ့ၢ်ဒၣ်ပှၤတဂၤလၢ အဝဲဒၣ်ကဖျီသး ဃ့ဝဲဒၣ်တၢ်အၢၣ်လီၤလၢကဖျီသးဒီးအီၤ လၢကဟံးန့ၢ်အဝဲဒၣ်အမူဒါန့ၣ်လီၤ. အအံၤမ့ၢ်ဝဲဒၣ်တၢ်ဂ့ၢ်တခါ လၢအမံၤပှၢ်သိၣ်လီၤဒ်န့ၣ် ဒီးအဝဲမၤဝဲဒၣ်ဒ်န့ၣ်လီၤ. မၤဝဲဒၣ်ဒ်အမံၤပှၢ်တဲအီၤအသိးန့ၣ် လီၤကမၢကမၣ်တခါနီၤ, နီၢ်နၤမံဝဲဒၣ် ဟ့ၣ်ကူၣ်ဝဲဒၣ်အဒဲးမုၣ် လၢအဒဲးမုၣ်ကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်န့ၣ် မ့ၢ်ကွၢ်လၢလံာ်စီဆှံပူၤန့ၣ် အဒဲးမုၣ်အိၣ်မုာ်အိၣ်ခုၣ်ထဲး ပကထံၣ်ဘၣ်လၢလံာ်စီဆှံပာ်ဖျါထီၣ်န့ၣ်တဲလဲၣ် ဒီးယွၤဒုးအိၣ်ဖျဲၣ်ထီၣ် စီၤဧိၤဘ့း လၢနီၢ်နၤမံအဂီၢ်လီၤ. လံာ်စီဆှံ 4:17 န့ၣ်တဲဝဲဒၣ်နီၤ, ဖဲန့ၣ်တဲ ဒီးပိာ်မုၣ်လၢအဃၢၤတဖၣ်ယုၢ်အမံၤ, ဒီးစံးဝဲဒၣ် ဖိခွါတဂၤအိၣ်ဖျဲၣ်လၢနီၢ်နၤမံအဂီၢ်လံ. နီၢ်ရူၤသးအမံၤဒီး တသ့ၣ်ပာ်, အဝဲဒၣ်ဒိးန့ၢ်က့ၤဝဲဒၣ် တၢ်န့ၢ်သါလၢ အခီပညီဆိကမိၣ်ဝဲဒၣ် generation တအိၣ်လၢၤဘၣ်န့ၣ် ခီဖျိလၢကစၢ်ယွၤကတဲာ်ကတီၤန့ၣ် အဝဲဒၣ်သးပ့ၤနီၣ်ကွံာ်ဝဲဒၣ် အတၢ်ကီတၢ်ခဲသ့ၣ်တဖၣ် ကွၢ်ဂ့ၤဝဲဒၣ်လၢအဒဲးမုၣ်တဂၤအံၤအတၢ်မုာ်အဂီၢ်ဘျီ အဝဲဒၣ်တၢ်မုာ်လၢအဝဲဒၣ်တဆိကမိၣ်သ့ၣ်တဖၣ်မၤန့ၢ်က့ၤဝဲခဲလၢာ် ခီဖျိလၢစီၤဧိၤဘ့းအဃိ အဝဲသ့ၣ်ချံသးစၢၤသၢရီတကးဒံးဘၣ်. ပမ့ၢ်ကွၢ်ဝဲဒၣ် စီၤယံၤၡဲ အဖုနီၤ ပတဲဝဲဒၣ် မ့ၢ်ဝဲဒၣ် ပှၤဖိသၣ်တဂၤအံၤ လၢအမ့ၢ်ဝဲဒၣ် နီၢ်နၤမံ အဝဲဒၣ်တကွၢ်က့ၤတၢ်လၢအဂီၢ်ဘၣ်, မ့ၢ်ကွၢ်က့ၤတၢ်လၢအဒဲးမုၣ်အဂီၢ်ဒီး ဒိးန့ၢ်က့ၤတၢ်သးခု လၢအဝဲဒၣ်ဆိကမိၣ်ဝဲဒၣ်မၤရၤ ဘၣ်ဆၣ်ကစၢ်ယွၤ ကတဲာ်ကတီၤန့ၢ်အီၤ နမ့ၢ်က့ၤတုၤဘ့းလ့ဃ့ၣ်န့ၣ် နတမ့ၢ်မၤရၤဒ်နဆိကမိၣ်အသိးဘၣ်. လၢတၢ်မဲာ်ညါအံၤလီၤ. တၢ်လၢတၢ်ပှဲၤလၢယကတဲာ်ကတီၤန့ၢ်နဂီၢ်အိၣ်န့ၣ်လီၤ. တၢ်သးခုဖးဒိၣ်, ဖဲအံၤထီၣ်လံာ်စီဆှံကၠိခါန့ၣ် ပဝဲသ့ၣ်တဖၣ်တဘျီဘျီပလဲၤဟးလၢ KBC တၢ်ဆါဟံၣ်ဒီး ပလဲၤဘါထုကဖၣ်န့ၢ်ပှၤဘၣ်ဆူးဘၣ်ဆါ ယသ့ၣ်နီၣ်ထီၣ် ပမးတဂၤန့ၣ် အဝဲဒၣ်ဟဲထီၣ်တၢ်ဆါဟံၣ်ဒီးဘၣ်လၢပလဲၤအတီၤဒီး ပကၠိဖိဒ်တိၢ်တအါတထံၣ်န့ၣ်ဘၣ်, ဘၣ်ဖဲ ဘၣ်ဆၣ်တိၢ်ဖိလၢအိၣ်ဒီးပှၤန့ၣ် ပထံၣ်ပှၤအလိၣ်အဃိသတး ဘါထုကဖၣ်န့ၣ် ဟ့ၣ်အီၤတၢ်မၤဘိတဆံးတက့ၢ် ယဲၢ်ကထိဖဲန့ၣ်အခါန့ၣ် ဒီး ယတပာ်သူၣ်ပာ်သးတၢ်ပဟ့ၣ်ဝံၤတၢ်အိၣ်လၢအနံၣ်လၢအဆံးလံန့ၣ်, ဘၣ်ဆၣ်တယံာ်ဒံးဘၣ်န့ၣ် အဝဲဒၣ်ဆှၢလီၤက့ၤဒၣ်တၢ်ကစီၣ် နသ့ၣ်နီၣ်ထီၣ်ဒံးဧါန့ၣ် အဝဲတၢ် ယသးပ့ၤနီၣ် ခးမ့ၢ်မ့ၢ်ဖိ အိၣ်တ့ၢ်မ့ၢ်ယ့ယ့ဖိလီၤ. လၢယထီၣ်တၢ်ဆါဟံၣ်အခါမး နဟ့ၣ်ယၤတၢ်မၤဘူၣ်ယဲၢ်ကထိန့ၣ် ယတသူယဲၢ်အီၤဘၣ်အဃိ ယက့ၤမၤဘူၣ်တၢ် ဒီးယသ့ၣ်ညါလၢယဘၣ်ဆိၣ်ဂ့ၤအဃိ အခဲအံၤမး ယသ့ၣ်နီၣ်ထီၣ်က့ၤနၤ ဒီးယထံၣ်ဘၣ်လုၢ်ကၠိၣ်ခိ ယဆှၢလီၤယနၤတၢ်မၤဘူၣ်ဟ့ၣ် တၢ်တခါလၢ ယထီၣ်လံာ်စီဆှံကၠိခါဒီးတၢ်မၤဘူၣ်ယဲၢ်ကထိခါဒီး တၢ်တခါအံၤ မ့ၢ်တၢ်တခါလၢယံတ့ၢ်မးလံ. ဘၣ်ဆၣ် အဝဲတသးပ့ၤနီၣ်ဘၣ် လၢအဝဲဒၣ်ပထံၣ်ဘၣ်တၢ်လိၣ်အဃိပမၤစၢၤအီၤ, ဘၣ်ဆၣ်လၢအဝဲဒၣ်အတၢ်အိၣ်မူပူၤန့ၣ် တၢ်တခါအံၤဟဲက့ၤကဲထီၣ်တၢ်သးခုလၢယဂီၢ် အိ မ့ၢ်ဧါ, ယသးခု. အဃိန့ၣ်တနံၤညါအံၤစ့ၢ်ကီး နီၢ်နၤမံ အဝဲဒၣ်ဆိကမိၣ်ဝဲဒၣ်လၢအတၢ်အိၣ်မူန့ၣ် လၢမဲာ်ညါန့ၣ် တၢ်အမုာ်တအိၣ်လၢၤလၢယဂီၢ်ဘၣ် ကီစးကီယၤလၢတၢ်အခး, ဘၣ်ဆၣ်တနံၤအံၤ နတၢ်မ့ၢ်တၢ်ကစၢ်ယွၤတကွဲးလီၤနီတဖျၢၣ်ဘၣ်. ကစၢ်ယွၤကွဲးလီၤဒၣ်အတၢ်မ့ၢ်တၢ်လၢနဂီၢ်လီၤ. သးခုလၢနၤဒီးယၤတနံၤညါအံၤ ကစၢ်ယွၤတဆီတလဲအတၢ်မ့ၢ်တၢ်လၢနဖီခိၣ်ဘၣ်. အဃိတနံၤညါအံၤ ဒ်နပာ်လီၤနသးအသိး လံာ်စီဆှံတကွဲးဘၣ်. ကစၢ်ယွၤကွဲးဒၣ်အတၢ်ကွဲးဒ်အဝဲဒၣ်ပာ်လီၤနၤအသိးန့ၣ်လီၤ. တၢ်ဂ့ၢ်ခံခါတခါလၢပကမၤလိသကိး, မၤလိလံာ်စီဆှံပျီဒိၣ်မးနီၤ. အဂ့ၢ်ဒ်လဲၣ် မ့ၢ်တၢ်တခါလၢအဝဲဒၣ်ဒုးမူဒီး ပဝဲသ့ၣ်တဖၣ်ပသူၣ်ပသးတကးဒံးဘၣ် ဟ့ၣ်စ့ၢ်ကီးပှၤ တၢ်မုၢ်လၢ်အသီသ့ၣ်တဖၣ်, တၢ်မုၢ်လၢ်အမူလၢပဝဲသ့ၣ်တဖၣ် ပကလဲၤသကိးဆူညါန့ၣ်လီၤ. ကကွၢ်ခံတီၤတတီၤ တနံၤညါအံၤန့ၣ် တၢ်ဂ့ၢ်ခံခါတခါလၢပအဲၣ်ဒိးမၤလိန့ၣ် အိၣ်လၢလံာ်မၤကူး 16 နၤဧၢ, လံာ်မၤကူး 16 အပူၤ ပကထံၣ်ဘၣ်ဒၣ်, ဖဲအံၤစ့ၢ်ကီးပကထံၣ်ဘၣ်ဒၣ် နီၢ်မၤရံမၤကဒၤလ့း, စီၤယၤကိာ်အမိၢ်နီၢ်မၤရံ, နီၢ်စၤလိးသ့ၣ်တဖၣ်, အအံၤစ့ၢ်ကီးပိာ်မုၣ်သ့ၣ်တဖၣ်လီၤ. အဝဲသ့ၣ်တဖၣ် အိၣ်ဒီးတၢ်ကီတၢ်ခဲဖးဒိၣ်လၢအမ့ၢ်ပိာ်မုၣ် လၢကလဲၤသံကွံာ်ဝဲဒၣ် လၢၢ်ဖးဒိၣ်လၢဘၣ်တၢ်ကးတံာ်ဃာ်လီၤ. အဃိန့ၣ် တၢ်ဂ့ၢ်ခံထံၣ်တထံၣ် တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဒီးဒုးသ့ၣ်နီၣ်ထီၣ်က့ၤ ကစၢ်ယွၤတဆီတလဲအတၢ်မ့ၢ်တၢ်ဘၣ်န့ၣ် ယွၤလၢတလ့ၣ်ကွံာ်နတၢ်ဘၣ်ယိၣ်, ယွၤလၢတလ့ၣ်ကွံာ်နတၢ်ဘၣ်ယိၣ်, တနံၤအံၤဝဲဘၣ်ယိၣ်တၢ်ကမၤအသးဒ်လဲၣ်, ခဲကမီၤတၢ်ကမၤအသးဒ်လဲၣ်, မ့ၢ်ခဲကတစိၢ်မီၤတၢ်ကမၤအသးဒ်လဲၣ်, ဖးဘၣ်ယိၣ်ဖးပှ့ၤန့ၢ်တၢ်ဘၣ်ယိၣ်, တမ့ၢ်လၢအဝဲဒၣ်ဟဲဆါလီၤသး, ဖးပှ့ၤဘၣ်ယိၣ်န့ၢ်တၢ်, အဃိပှၤသၢဂၤအံၤစ့ၢ်ကီးန့ၣ် အဝဲသ့ၣ်လဲၤလၢကစၢ်ခရံာ်တၢ်သွၣ်ခိၣ်လီၤ. ပိာ်မုၣ်သၢဂၤဒ်လၢၢ်တဖျၢၣ်နီဝဲတန့ၢ်ဘၣ်, ပှၤအဂၤ 10 ဒၣ်လဲာ်နီတန့ၢ်. ဘၣ်ဆၣ်ပကထံၣ်ဘၣ်ဒ်အဝဲသ့ၣ်ဆိကမိၣ်ဝဲအသိးတမ့ၢ်ဘၣ်ကွၢ်, ဒ်အဝဲသ့ၣ်ဆိကမိၣ်ဝဲအသိး ဖဲအလဲၤတုၤဝဲဒၣ်ထံၣ်သးမံၤသးအလီၢ်န့ၣ် လၢၢ်တလ့ၣ်ဃာ်အသးလံ. တနံၤညါအံၤ ဒီပုၢ်ဝဲၢ်သ့ၣ်ဧၢ, တၢ်ကီတၢ်ခဲလၢနဆိကမိၣ်သ့ၣ်တဖၣ်ခဲလၢာ်န့ၣ် လဲၤကွၢ်တုၤအတုၤ, နကထံၣ်ကစၢ်ယွၤတလ့ၣ်ဆိဃာ်လံနၤ တၢ်ကီတၢ်ခဲလၢနဂီၢ်လံန့ၣ်လီၤ. သုးကွံာ်န့ၢ်နၤဝံၤလံ, အိးထီၣ်ဃာ်န့ၢ်နၤဝံၤလံ, တၢ်ကီတၢ်ခဲသ့ၣ်တဖၣ်အံၤခဲလၢာ်ခဲဆ့ ကစၢ်ယွၤမၤရှဲကွံာ်န့ၢ်နၤဝံၤလံ လဲၤဆၣ်ခီလၢမဲာ်ညါတုၤတုၤ, မဟါက တဘျီပဆိကမိၣ်မး တၢ်လၢပဝဲသ့ၣ်တဖၣ်န့ၣ် တဘျီဘျီပဆိကမိၣ် အိ ပစံၣ်တဲၤတဲလီၤတၢ်အဘျီအါတလၢ ကစၢ်အကလုၢ်ကထါ ပတဲအီၤအါတလၢ တမ့ၢ်ပှၤကနၣ်ဘျဲလၢာ်လံအသၢ တမ့ၢ်ပှၤကအဲၣ်ဒိးကနၣ် ကဆီလၢပျၢ်လဲၣ်. ဖဲအိၣ်ဘှံးအါဒီးမဟါကန့ၣ် ပှၤဆဲးယၤဖိတဂၤ, သရၣ်တဂၤဆဲးယၤဖိ တဲသရၣ်ဧၢ, တၢ်မုၢ်ဂၤတဂၤစူးကွံာ်သးလံ. တဲဝဲဒၣ်အဝဲတချုးသံခါမၤလီၤဃာ် တၢ်မ့ၢ်သံမၢသရၣ်လီၤလၢဟဲဆှၢတၢ်ဘၣ်. ဟ့ၣ်, တၢ်ခါလၢဘၣ်န့ၣ် ကစၢ်အီၤတအိၣ်လၢၤဘၣ် အသံမးဘၣ်လဲၤဆှၢ ဘျီယလဲၤန့ၣ် အိ အဝဲညါမံညါယလဲၤ, ယလဲၤတုၤအဟံၣ်ဖိဃီဖိတသ့ၣ်ညါယၤနီတဂၤ, ယဲလဲၤယတသ့ၣ်ညါဃီနီတဂၤ ဟ့ၣ်, ဒီးတၢ်တခါဝဲသ့ၣ်ညါအိၣ်လီၤသရၣ်လၢအကိးယၤတဂၤ ဒီးတၢ်ဖိသရၣ်တဂၤ ပှၤအဂၤလၢတၢ်ချၢလၢဒ်ပသ့ၣ်ညါမး, ဒီးဆိကမိၣ်အံၤ တၢ်တသ့ၣ်ညါနီတဂၤဒီး မ့ၢ်ပှၤတဲတၢ် နတဲကစၢ်ကလုၢ်ကထါတဲ တၢ်လၢပှၤသံန့ၣ် တမ့ၢ်ဝဲဒၣ်တၢ်အဝံၤဒံးဘၣ်, မ့ၢ်ဝဲဒၣ်ခီဂာ်ဆူတၢ်မူလီၤ. တဲဘၣ်ဘၣ်ဃးဒီးတၢ် ခဲအံၤမိၢ်တဂၤအံၤ အဝဲဒၣ်ဒ်မ့ၢ်ပှၤစူၢ်က့ၤနာ်က့ၤတၢ်အသိးဒ်ခဲအံၤဒ် နမ့ၢ်အလီၤတူာ်လိာ်ကစၢ်ခရံာ်လၢနထးခိၣ်ဒီး နမ့ၢ်နာ်လၢနသးလၢယွၤဒ်ဂဲၤဆၢထၢၣ်က့ၤန့ၣ် ဒ်လၢတၢ်အုၣ်က့ၤခီၣ်က့ၤလံ အဃိအဝဲအဂီၢ်န့ၣ်မ့ၢ်တၢ်လီၤထူလီၤယိာ်လံ. ဖိသ့ၣ်တဖၣ်လၢအမဲာ်ထံယွၤကြံကြံကြံကွၢ်အံၤ တခါ အဝဲသ့ၣ်အသးဖိခုထီၣ် ပှၤလၢဆိကမိၣ်ကဟီၣ်လီၤ တၢ်ကထီၣ်သ့ၣ်တဖၣ် နံၤကမှံအံၤကိးညါတဆိဘၣ်. ယဆိကမိၣ်အီၤ တၢ်တဘျီအံၤဒ် မ့ၢ်ဒၣ်အညါတဂၤအံၤ အဝဲဒၣ်တၢ်ကွဲအဃိသတး ယလဲၤလီၤ. ဒီးယလဲၤတဲ ယလဲၤစံးဟ့ၣ်ခီဟ့ၣ်နီၤကစၢ်ကလုၢ်ကထါ ယဟဲက့ၤလၢကျဲန့ၣ် ယထံၣ်ပသရၣ်ဒိၣ်တဂၤ တဲသရၣ်ဧၢဒီး ပသးခုဒိၣ်မးလၢတဂီၤတဂီၤ ပဘါသကိးတၢ်ဒီးနၤ ကိးမုၢ်ဂီၤဒီး ဟ့ၣ် ကစၢ်ယွၤအိၣ်ဒီးပဲတြီခါလဲၤနၤလဲၣ်, နီၢ်လဲၤနၤလဲၣ်, တကးဒံးဘၣ်မၤကနီၤ ဖဲလဲၤဘါယွၤဒီးသရၣ်ဟ့ၣ်သါ လဲၤဘါယွၤပညါ ပသရၣ်မုၣ်တဂၤတဲ အမိၢ်မိၢ်ကလံၤဒိအီၤဒီး ဘါသကိးတၢ်ဒီးသုကိးမုၢ်ဂီၤလီၤ. ဟ့ၣ် ကစၢ်ယွၤအိးထီၣ်န့ၢ်ပတြဲၤခါတမ့ၢ်ထဲလဲၣ်ဝ့ၢ်တဘ့ၣ်အပူၤ အိးထီၣ်န့ၢ်ပတြဲၤလဲၤ လဲၤမးလဲၤ. အဃိန့ၣ်တနံၤအံၤန့ၣ် တဘျီဘျီပဝဲသ့ၣ်ဘၣ် ပစ့ညံ တဘျီဘျီပဝဲသ့ၣ်ဘၣ် ပအိၣ်ဒီးတၢ်ဂံၢ်စၢ်ဘါစၢ် ပအိၣ်ဒီးတၢ် ပဆိကမိၣ်စံးလီၤပသးနာ်က့သ့အီၤလီၤ. ဘၣ်ဆၣ်တနံၤအံၤ တၢ်ဆိကမိၣ်သ့ၣ်တဖၣ်ခဲလၢာ်လဲၤကွၢ်အတုၤ ကစၢ်ယွၤအကလုၢ်ကထါန့ၣ် အဘျုးအဖှိၣ်မ့ၢ်တအိၣ်ဘၣ် ထဲက့ၤဆူနိၣ်ခီလၢၤဘၣ် ကစၢ်ယွၤမၤဒၣ်အတၢ်လီၤ. တၢ်လၢအဝဲဒုးတဲနၤန့ၣ် တဲအဝဲဒၣ်အိးထီၣ်ဆိဃာ်န့ၢ်နၤတြဲၤခဲလၢာ်ခဲဆ့ တမ့ၢ်ဆံးဆံးဖိဘၣ် ဖးလဲၢ်ကံ တုၤဒၣ်လဲာ်လၢနကမၢကမၣ်အီၤ ကစၢ်ယွၤတၢ်ဘျုးလီၤ. ပဝဲသ့ၣ်တဖၣ် တနံၤညါအံၤပအိၣ်ဒီးတၢ်ကိၢ်တၢ်ဂီၤတၢ်ထံကီၢ်တဘ့ၣ် ကဆီတလဲတၢ်ခဲလၢာ်လဲၤ ကစၢ်ယွၤအိးထီၣ်တလ့ၣ်ကွံာ်န့ၢ်နၤတၢ်ကီတၢ်ခဲဝံၤလံ. ပကအီၣ်ဘၣ်ဒ်လဲၣ် လဲၤဆူညါတလ့ၣ်ကွံာ်န့ၢ်နတၢ်ကီတၢ်ခဲဝံၤလံ. ပဘါကဘျါက့ၤဧါ လဲၤဆူညါအဝဲတလ့ၣ်ကွံာ်န့ၢ်နတၢ်ကီတၢ်ခဲဝံၤခဲလၢာ်လံ အရ့ဒိၣ်လၢနကလဲၤဆူညါ တၢ်မၤနၢၤအိၣ်ဝဲဒၣ်ဆူညါန့ၣ်လီၤ. ဒီးတၢ်ခံခါတခါလၢယမၤလိန့ၣ်ကဒီး ဘၣ်မနုၤအဃိလၢၢ်ကးတံာ်သးလဲၣ်. ဘၣ်မနုၤအဃိလၢၢ်ကးတံာ်သး, အဝဲသ့ၣ်လဲၤတၢ်လီၢ်ကမၣ်အဃိ, အဝဲသ့ၣ်လဲၤတၢ်လီၢ်ကမၣ်အဃိ နမ့ၢ်ကွၢ်ဖဲမၤကူးအဆၢ 16 န့ၣ် ကစၢ်ခရံာ်အီၤန့ၣ် တဲဃာ်ဝဲဒၣ် လဲၤခီယၤလၢကၤလံၤလါ ယကလဲၤဆိပာ်လၢသုမဲာ်ညါ. အဝဲသ့ၣ်အလဲၤလၢတၢ်သွၣ်ခိၣ်, နလဲၤတၢ်ကိးမးပတဘၣ်န့ၣ်, ပှၤမၢနလဲၤဆိကးလၢန့ၣ် အဝဲဒၣ်တဲဒၣ် ယကက့ၤခီၣ်သံဖဲန့ၣ် ယကလဲၤအိၣ်ခိးဆိဘၣ် လၢန့ၣ်ကစၢ်ခရံာ်န့ၣ် ခီၣ်ဟဲမတၤမးတဟဲ, ပှၤတဂီၤအံၤအလံာ်စၢ်ကမၤဒီး, တနံၤအံၤပဝဲဒၣ်စ့ၢ်ကီး ပဘျီပလဲၤတၢ်ကမၤ ပလဲၤလၢခရံာ်တအိၣ်အလီၢ်, နလဲၤခရံာ်တအိၣ်လီၤနဘၣ်ဟီၣ်, နလဲၤခရံာ်တအိၣ်အလီၢ်နအီသံလံ, နလဲၤခရံာ်တအိၣ်လီၤ နကဘၣ်အိၣ်ဒီးတၢ်သူၣ်သးအဃိတနံၤအံၤ အဝဲလဲၤပာ်လၢနမဲာ်ညါလံ တနံၤညါအံၤအဃိ စီၤမိၤၡ့န့ၣ်ကစၢ်ယွၤ တဲအီၤမၢယပှၤဂီၢ်မုၢ်လဲၤဆူညါ အဝဲလဲၤဆိပာ်လၢနမဲာ်ညါ, ဒီးအဝဲဒၣ်ခီၣ်နၤလၢအတဲနၤအလီၢ် နဲနလံာ်စၢ်ကမၤဒ်, တမ့ၢ်တၢ်တခါ လၢနကထံၣ်ဒီး ကစၢ်ယွၤတဘၣ်အသးလၢ နကအိၣ်လၢအဝဲတအိၣ်လီၤဘၣ်. ယဲယတဲတၢ်ကတိၤမုၢ်မုၢ်တဲခံဘျီခံဘျီ, ကစၢ်ယွၤတဘၣ်အသးလၢ နကအိၣ်လၢအဝဲတအိၣ်လီၤဘၣ်. အဲၣ်ဒိးဝဲဒၣ်လၢအအဲၣ်လီၤတၢ်အလီၢ်န့ၣ် နကအိၣ်ဂီၢ်န့ၣ်လီၤ. အဃိန့ၣ်တနံၤညါအံၤ နအိၣ်ဒံးဒီးတၢ်ဘၣ်ယိၣ်လီၤ. နအိၣ်ဒံးဒီးတၢ်ပျံၤတၢ်ဖုးဒံးလၢ်, နအိၣ်ဒံးဒီးတၢ်ကိၢ်တၢ်ဂီၤဒံးလၢ်, တၢ်လီၢ်လၢနအိၣ်ဖဲ ကမ့ၢ်ကစၢ်ယွၤတအိၣ်လီၤ. ကစၢ်ယွၤခီၣ်ဃာ်နၤလၢတၢ်မဲာ်ညါ, သုးလဲၤဆူမဲာ်ညါ, အဂ့ၢ်ဒ်လဲၣ် အဝဲဒၣ်ခီၣ်နၤလၢတၢ်မဲာ်ညါန့ၣ်လီၤ. ဖိသဒါအကျဲတကတၢၢ်ဘၣ်န့ၣ် လၢကအိးထီၣ်ဆးဒၣ်လဲာ်, အဝဲဒၣ်တဂုာ်ဆူလီၢ် ဟဲက့ၤဝဲဒၣ်လၢမဲာ်ညါ, ဟဲလဲၤဆူမဲာ်ညါ, ဒီးပကထံၣ်ဘၣ်တၢ်မနုၤလဲၣ်, ကစၢ်ယွၤအတၢ်အၢၣ်လီၤလၢအစံးဝဲဒၣ် တၢ်သးခုလၢအပာ်တူၢ်လိာ်က့ၤအီၤန့ၣ်လီၤ. ဖိဝဲၢ်ကိတတူၢ်လိာ်အီၤဘၣ်, တဲဒုၣ်ဒွဲၣ်အမျိုးမျိုး, အဝဲဒၣ်တအိၣ်ကတီၢ်ဖဲန့ၣ်ဘၣ်, လဲၤဆူမဲာ်ညါ, ဖိဝဲၢ်ကိတပာ်နာ်က့ အပၢ်မၤန့ၢ်အီၤတၢ်သးခုန့ၣ်လီၤ. အဃိတနံၤအံၤပဝဲဒၣ်ဘၣ်စံးဘျုးကစၢ်ယွၤ, တနံၤညါအံၤတမ့ၢ်နတၢ်ကတၢၢ်ဒံးဘၣ်, နတၢ်ကီတၢ်ခဲက့ၤတကတၢၢ်ဒံးဘၣ်. အဂ့ၢ်ဒ်လဲၣ်, တမ့ၢ်တၢ်ကတၢၢ်လၢနီၢ်နၤမံဂီၢ်ဘၣ်, ဒ်န့ၣ်အသိးတမ့ၢ်တၢ်ကတၢၢ်လၢပိာ်မုၣ်သၢဂၤအဂီၢ်, လၢနဂီၢ်ဒီးယဂီၢ်စ့ၢ်ကီး တနံၤညါအံၤတမ့ၢ်တၢ်အကတၢၢ်ဒံးဘၣ်. ဘၣ်သ့ၣ်သ့ၣ်က့ နကထံၣ်တြဲၤကးတံာ်ဃာ်သး မ့ၢ်လၢနလီၤကမၣ်အဃိ, ဘၣ်သ့ၣ်သ့ၣ်နကအိၣ်ဒီးတၢ်ဘၣ်ယိၣ်ဘၣ်ဘှီဧါ, လဲၤကွၢ်အိးထီၣ်ပာ်အသးလံ. ဘၣ်သ့ၣ်သ့ၣ်နတအဲၣ်ဒိးက့ၤလၢဘ့းသလ့ဃ့ၣ်ဒီးသးခုထံၣ်ဘၣ်ဒီးနပှၤဂီၢ်မုၢ်ဘၣ်. ဘၣ်ဆၣ်ပှၤသ့ၣ်တဖၣ်အံၤထံၣ်နၤသးခုအဂ့ၢ်ဒ်လဲၣ်, နီၢ်နၤမံအတၢ်တကတၢၢ်ဖဲန့ၣ်ဒံးဘၣ်. မ့မ့ၢ်တခီဖဲအက့ၤတုၤ, ဒီးတၢ်ဆီတလဲမၤအသး တၢ်သးခုအိၣ်ပာ်လၢကစၢ်ယွၤအအၢၣ်လီၤတၢ်ဒီးနၤလၢပကွၢ်ကလူးစံးဘၣ် စီၤပ့းတရူးတဲလဲၣ်, လဲၤပာ်လၢသုမဲာ်ညါလံ, လဲၤဆူကၤလံၤလါတက့ၢ်. အဃိတနံၤအံၤန့ၣ် ပဝဲပှၤပတၢ်အိၣ်မူန့ၣ်အိၣ်ဒၣ်တၢ်လဲၤခီဖျိလီၤ. လၢတၢ်အုၣ်အသး ဒီးတၢ်လဲၤဆူညါလၢကစၢ်ယွၤလၢအလဲၤဆိပာ်တၢ်လၢပမဲာ်ညါလီၤ. တမ့ၢ်ထဲဟီၣ်ကဝၣ် လဲၤဆိပာ်တၢ်တုၤလၢမူခိၣ်, အဃိနမ့ၢ်ပှၤစူၢ်က့ၤနာ်က့ၤတၢ်မ့ၢ် စံးဆၣ်တၢ်တခါမ့ၢ် ဟီၣ်ခိၣ်တကးတုၤလၢမူခိၣ် လဲၤဆိပာ်လၢနမဲာ်ညါလံ. အဃိပဝဲသ့ၣ်တဖၣ်တနံၤအံၤမ့ၢ် ကစၢ်ယွၤတဆီတလဲအတၢ်မ့ၢ်တၢ်လၢနဖီခိၣ်ဘၣ်, တနံၤညါအံၤတမ့ၢ်နတၢ်အကတၢၢ်ဒံးဘၣ် လဲၤဆူမဲာ်ညါ ကစၢ်ခရံာ်ခိးဃာ်နၤ လၢအဝဲဒၣ်တဲဃာ်နၤအလီၢ်န့ၣ်လီၤ. မ်တနံၤအံၤကစၢ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး, ဒီးမၤလၢထီၣ်ပှဲၤထီၣ်က့ၤအကလုၢ်ကထါ လၢပကလဲၤသကိးတၢ်ဒီးပကထံၣ်ဒီး လၢအဝဲဒၣ်စံးပှၤအသိးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.